ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီၢ်ထံးလီၢ်ကီၢ်ကီၢ်ဒီး အဲၣ်တၢ်မ့ၢ်တၢ်တီဒီးအဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤမ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ်ဒီး ယကဟဲရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိ လၢဘၣ်ဃးဒီးထံလီၢ်ကီၢ်ပူၤတၢ်အိၣ်သး တၢ်လၢအဘၣ်ကဲထီၣ်သးလၢဆၢကတီၢ်ခဲခါခဲအံၤန့ၣ် ဘၣ်ဃးဒီးထံလီၢ်ကီၢ် ဘၣ်ဃးဒီးထံလီၢ်ကီၢ်ပူၤတၢ်အိၣ်သး လၢယဒိးန့ၢ်ဘၣ်သ့ၣ်တဖၣ် ယဆိကမိၣ်န့ၣ် ယတတဲလီၤတၢ်လၢၤဘၣ်. ယကအိၣ် အဝဲန့ၣ်ကီၢ်ဃးတစဲးဖိ, ယဆိကမိၣ်ယတတဲလီၤတၢ်လၢၤဘၣ်. သနာ်က့န့ၣ်ဒီးပှၤလၢအတဲလီၤတၢ်ကစီၣ်သ့ၣ်တဖၣ် တတဲဖျါထီၣ်ဝဲတၢ်အိၣ်သးတခါအံၤဘၣ်အဃိဒီး ပှၤလၢအတူၢ်ဘၣ်ခီၣ်ဘၣ်တၢ် ပှၤလၢအဟးမိၢ်ဟါမၢ်သ့ၣ်တဖၣ် မၤသးဒ်သိးဒီးအလုၢ်အပှ့ၤတအိၣ်ဘၣ်န့ၣ်ဒီး တကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ်ဒီး ယကဟဲပာ်ဖျါထီၣ်ဒၣ်က့ၤတၢ်လၢအလီၤဘံၣ်လီၤဘၢလၢပှၤတသ့ၣ်ညါဘၣ်သ့ၣ်တဖၣ် တဆံးတက့ၢ်. ဒီးတၢ်အိၣ်သးလၢယဒိးန့ၢ်ဘၣ်ခီန့ၣ်န့ၣ် ဘၣ်ဃးဒီးအဝဲန့ၣ် သုးက့လွံၢ် သုးရ့ၣ် 12 ဟီၣ်ကဝီၤ အဝဲန့ၣ် KNLA ဒီးအဝဲန့ၣ် ပှၤလၢအမၤန့ၢ်ဒုၣ်ဒါအတၢ်မၤသ့ၣ်တဖၣ် အတၢ်ဖံးတၢ်မၤ ဘၣ်ဃးဒီး ဘီကျိဟီၣ်ကဝီၤ သဝီလၢအမ့ၢ်ဝဲဒၣ် တၢ်မဲထးအသဝီန့ၣ် အဝဲန့ၣ် KNU, KNLA သုးက့လွံၢ်အသုးမုၢ်ဒိၣ် အဝဲန့ၣ်မုၢ်ကျိၤဝဲၤကွာ်အသုးမုၢ်ဒိၣ် အဝဲန့ၣ် ပယီၤဒုၣ်ဒါပယီၤအသကိး အဝဲန့ၣ် သုးက့လွံၢ်အသုးမုၢ်ဒိၣ် KNU, KNLA အသုးမုၢ်ဒိၣ်သ့ၣ်တဖၣ်န့ၣ် ဒိးသံဝဲဒၣ်ပှၤတၢ်မဲထးသဝီဖိန့ၣ် တစှၤဂၤဘၣ်. လၢတၢ်န့ၣ်အဃိဒီး တၢ်လၢယအဲၣ်ဒိးဟ့ၣ်ပလီၢ် ယအဲၣ်ဒိးတဲဒုးသ့ၣ်ညါဘၣ်ဝဲဒၣ် အဝဲန့ၣ်ကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ, အဝဲန့ၣ် ပှၤလၢအဆၢထၢၣ်ဃုာ်ဒီးကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ, ပှၤလၢအမၤတ့ၢ်လံကီၢ်သူလ့ၤအသုးမုၢ်ဒိၣ်လၢအပူၤကွံာ်သ့ၣ်တဖၣ်မ့ၢ်ဂ့ၤ, ခဲခဲအံၤန့ၣ် ပကတဲလဲၣ်, ပကအိၣ်ဒီးတၢ်ဆီၣ်လီၤသး, သုကအိၣ်ဒီးတၢ်ဆီၣ်လီၤသး, သုမ့ၢ်တမၤ အဝဲန့ၣ် သုးက့လွံၢ် အတၢ်နီတမံၤမံၤလၢၤဘၣ်သနာ်က့န့ၣ် သုတၢ်ပာ်သူၣ်ပာ်သးဒီးသုးက့လွံၢ်, လၢသုးက့လွံၢ်အဖီခိၣ် သုတၢ်ပာ်သူၣ်ပာ်သးမ့ၢ်တအိၣ်လၢသုကမၤအဝဲသ့ၣ်တၢ်နီတမံၤမံၤလၢၤဘၣ်နာ်က့န့ၣ်, အဝဲသ့ၣ်န့ၣ် အတၢ်ပာ်သူၣ်ပာ်သးအိၣ်ဒၣ်လၢဒၣ် ကမၤသုတမံၤလီၤ. ကချုးသုအခါဖဲလဲၣ်န့ၣ် ကမၤသုလီၤ. လၢတၢ်န့ၣ်အဃိဒီး သုမ့ၢ်တမၤအဝဲသ့ၣ်တၢ်နီတမံၤမံၤဘၣ်နာ်က့န့ၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤသးလၢကမၤသုလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ်ကဲထီၣ်ဝဲဒၣ်ပယီၤလံ, မၤပယီၤအတၢ်မၤလံ, မၤဒုၣ်ဒါအတၢ်မၤလံ, မၤန့ၢ်ဒၣ်လၢ ပယီၤသုးမီၤစိရိၤအသိၣ်မှံၤအတၢ်မၤ, ပယီၤသုးမီၤစိရိၤအသိၣ်မှံၤန့ၣ် ကဲဝဲဒၣ် Russia သ့ၣ်, တြီၤသ့ၣ်, လၢဟဲဘျုးလီၤဝဲဒၣ်ကျိၣ်စ့ဒီး ဟဲထၢထီၣ်ဝဲဒၣ်တၢ်ထူးတၢ်တီၤလၢ ကီၢ်သူလ့ၤအဟီၣ်ကဝီၤပူၤ, လၢကညီဖိအဟီၣ်ကဝီၤပူၤ ကညီဖိအတၢ်လီၢ်တၢ်ကျဲန့ၣ်ဒီး အဝဲသ့ၣ်ခီန့ၣ် ဘၣ်ခီၣ်ဟံးန့ၢ်ဝဲဒၣ် အဝဲန့ၣ် ပယီၤသုးမီၤစိရိၤအသိၣ်မှံၤ အတၢ်ဘံၣ်တၢ်ဘၢန့ၣ်ဒီး ကယဲၢ်မ့ၢ်တၢ်လၢတၢ်ဝဲန့ၣ် အခိၣ်အနၢ်အကလုၢ်လီၤလၢ ကဘၣ်မၤလ့ၤမၤပျီဝဲန့ၣ်န့ၣ် ကဘၣ်မၤဝဲလီၤ. သုအဲၣ်ဒိးအိၣ်ဃူအိၣ်ဖိး သုတမၤတၢ်နီတမံၤမံၤလၢၤဘၣ်နာ်က့န့ၣ် အဝဲသ့ၣ်န့ၣ်အိၣ်ဒၣ်ကမၤသုလီၤ. လၢပှၤကမၤသုလီၤအဖီခိၣ်န့ၣ်ဒီး သုဝဲစ့ၢ်ကီးနာ်က့ဒီး သုမ့ၢ်တမၤတၢ်နီတမံၤမံၤဘၣ်ဒီး အိၣ်ဒၣ်ပှၤကမၤသုတခီတၢၢ်လီၤ. အဝဲန့ၣ်သုဘၣ်ဆိကမိၣ်လၢအဂ့ၢ်အကျိၤ ဒီးခဲခဲအံၤန့ၣ် ပှၤလၢ သုးက့လွံၢ် KNU, KNLA လၢဘၣ်တၢ်ကိးအီၤလၢ အဝဲတခါလၢ BNU, B န့ၣ် Burmese, N ခီန့ၣ် National, U ခီန့ၣ် Union, Burmese National Union အခီပညီန့ၣ် ပယီၤဒီကလုာ်စၢဖှိၣ်ကရၢ, တမ့ၢ်ကညီဒီကလုာ်စၢဖှိၣ်ကရၢလၢၤဘၣ်, ကဲထီၣ်က့ၤလၢပယီၤဒီကလုာ်စၢဖှိၣ်ကရၢ, တၢ်လၢသုးက့လွံၢ်အပှၤ, အဝဲန့ၣ် KNLA လၢသုးက့လွံၢ်, အဝဲန့ၣ် KNU လၢသုးက့လွံၢ်န့ၣ် ကဲထီၣ်က့ၤလၢ BNU, Burmese National Union, ပယီၤဒီကလုာ်စၢဖှိၣ်ကရၢ. လၢတၢ်န့ၣ်အဃိဒီး အဝဲသ့ၣ်ခီဖျိလၢမၤန့ၢ်ဝဲဒၣ် ပယီၤဒီကလုာ်စၢဖှိၣ်ကရၢအတၢ်ဖံးတၢ်မၤအဃိန့ၣ်န့ၣ် ပှၤလၢအဝဲန့ၣ်သုးက့လွံၢ် KNLA KNU ဒိသံသ့ၣ်တဖၣ်န့ၣ် လီၤဆီဆီဒၣ်တၢ် တၢ်မဲထးသဝီန့ၣ်န့ၣ် ပှၤသံဝဲဒၣ် ဃိးဂၤ, အဝဲန့ၣ် သုးက့လွံၢ် သုးရ့ၣ် 12 ဒိသံဝဲဒၣ် ပှၤတၢ်မဲထးသဝီဖိန့ၣ် ဃိးဂၤ, အါန့ၣ်ဃိးဂၤဒံး, နာ်က့လၢယသ့ၣ်ညါန့ၣ် လီၤတံၢ်လီၤဆဲးန့ၣ်ဃိးဂၤ. တၢ်ဂ့ၢ်တခါအံၤခီဖျိလၢ ပှၤတထုးဖျါထီၣ်, ပှၤထုးဖျါထီၣ်တအိၣ်ဘၣ်အဃိဒီး အဝဲန့ၣ်ဒ်သိးဒီး ကမျၢၢ်ထံဖိကီၢ်ဖိ, ကညီဒီတကလုာ်ညါကသ့ၣ်ညါဒၣ်ဝဲလၢ အဝဲန့ၣ် သုးက့လွံၢ်အတၢ်ဖံးတၢ်မၤအံၤဘၣ်ဒံးဧါ, မ့ၢ်အမၤတၢ်လၢအပှၤကလုာ်အဂီၢ်ဒံးဧါန့ၣ်, မ့ၢ်အမၤတၢ်လၢကညီဖိအဂီၢ်ဒံးဧါန့ၣ် ပကလဲၤဒိကနၣ်ယၤလၢအဝဲသ့ၣ်အတၢ်ဖံးတၢ်မၤအံၤ, ပှၤတၢတဂၤလၢအဒိသံကွံာ်ဝဲန့ၣ် အဝဲအမံၤလၢတၢ်ကံလံ, တၢ်ကံလံန့ၣ် တဘျီခါန့ၣ် အဝဲကဲဘၣ် KTLA ဒီးနုာ်လီၤမၤသကိးဘၣ်တၢ်ဒီး KTLA တဆံးတက့ၢ်, ဝံၤအလီၢ်ခံန့ၣ်ဒီး အဝဲန့ၣ်က့ၤက့ၤလၢအသဝီန့ၣ်ဒီး လၢတၢ်တအိၣ်ဘၣ်အလီၢ်န့ၣ် လၢပှၤဟံးဒီးမူဒါတအိၣ်ဘၣ်အလီၢ်န့ၣ်ဒီး ဒူဖိသဝီဖိဖဲန့ၣ် ပာ်ထီၣ်က့ၤအီၤလၢကရၢခိၣ်, ကဲဝဲဒၣ်တၢ်မဲထးအကရၢခိၣ်, ဝံၤဒီးဖဲဒၣ်အဝဲန့ၣ် KTLA က့ၤလီၤဒီး ဟူးဂဲၤဝဲဒၣ်လၢတၢ်မဲာ်ညါအဆၢကတီၢ်န့ၣ်န့ၣ် ပှၤလၢသုးက့လွံၢ်ဒိသံကွံာ်န့ၣ် တစှၤဂၤဘၣ်. အဝဲန့ၣ်ပှၤတၢတဂၤန့ၣ် တၢ်ကံလံ ကဲဝဲဒၣ်တၢ်မဲထးအကရၢခိၣ်, ပှၤခံဂၤတဂၤန့ၣ်ခီန့ၣ်န့ၣ် ဖါတံၢ်မူဒ့ၣ် ကဲဝဲဒၣ်တၢ်ကံလံအဖါတံၢ်, တၢ်ကံလံအဖါဒါ ပှၤသၢဂၤတဂၤခီန့ၣ် အကဲဝဲဒၣ်လိလိ, အဝဲန့ၣ်ကၠီၤလိလိ, အဝဲတဘျီခါကဲဘၣ် KTLA, ဒီးပှၤလွံၢ်ဂၤတဂၤခီန့ၣ်န့ၣ် အဝဲန့ၣ်ဖးဂီၤဒံၣ်, အဝဲန့ၣ် တၢ်မဲထးသဝီဖိ, ဒီးပှၤယဲၢ်ဂၤတဂၤခီန့ၣ်န့ၣ် ပ့ပ့ဖိ, ပ့ပ့ဖိခီန့ၣ်န့ၣ် အကဲဝဲဒၣ် ဒီပုၢ်ဝဲၢ်ဒီးလိလိ, ဒီးပှၤဃုဂၤတဂၤခီန့ၣ်န့ၣ် ဖးအီၣ်ထး, အန့ၣ်တၢ်မဲထးသဝီဖိ, ဒီးပှၤနွံဂၤတဂၤခီန့ၣ်န့ၣ် ကၠီၤတရိး, အဝဲန့ၣ်တၢ်မဲထးအသဝီဖိ, အိၣ်လၢတၢ်မဲထးသဝီ, ဒီးပှၤဃိးဂၤတဂၤခီန့ၣ်န့ၣ် ဖးလူၤခိၣ်, ဖးလ့ၤခိၣ် မ့တမ့ၢ်ဖးလူၤခိၣ်, ပှၤဃိးတဂၤတဂၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်မဲထးသဝီဖိလၢ အဝဲန့ၣ် KNU KNLA လၢသုးက့လွံၢ် ဒိသံကွံာ်, လၢတၢ်န့ၣ်အဃိဒီး ခီဖျိလၢယတတဲလီၤတၢ်ဘၣ်တကတီၢ်ဖိန့ၣ်န့ၣ် ယကွၢ်တၢ်အိၣ်သးတခါအံၤန့ၣ် မ့ၢ်လၢ ပတဲလီၤတၢ်ကစီၣ်အဃိဒီး ခီပညီကီ ပှၤမၤပှၤလၢတချုးဘၣ်ဒီး ပှၤမၤပှၤတချုးဘၣ်ဒီး ပှၤမၤလၢသဝီဖိကီ မၤသးဒ်သိးဒီးပှၤတဲဝဲဒၣ်လၢ အဝဲန့ၣ် သးထီၣ်ယုၢ်ဒီး အဝဲန့ၣ်ဒွဲၣ်လၢဘုဖီကီ သးထီၣ်လၢ ပှၤလၢအတဲလီၤတၢ်ကစီၣ်လၢအမ့ၢ်အတီသ့ၣ်တဖၣ် ခီဖျိလၢအိၣ်ယံၤဒီးမၤဝဲသ့ၣ်တတုၤဘၣ်အဃိဒီး အဝဲန့ၣ် အဝဲသ့ၣ်သးထီၣ် BNU သုးက့လွံၢ်မုၢ်ကျိၤဝဲၤကွာ်အသုးမုၢ်ဒိၣ် scammer အသုးမုၢ်ဒိၣ် အဝဲန့ၣ် KNU အခိၣ်အနၢ်လၢအဝဲန့ၣ် မၤသကိးဒီးပယီၤသ့ၣ်တဖၣ် အပျဲၢ်အစုဒုၣ်ဒီဖီလာ် အသုးမုၢ်ဒိၣ်သ့ၣ်တဖၣ် သးထီၣ်လၢပှၤတဲတၢ်ကစီၣ်သန့ဖိဒီး သးထီၣ်လၢပှၤတဲတၢ်ကစီၣ်ဖိသ့ၣ်တဖၣ် ဝံၤဒီးအဝဲသ့ၣ်ကက့ၤဒိသံက့ၤဝဲလၢသဝီဖိ လၢတၢ်န့ၣ်အဃိဒီးတကတီၢ်ညါယထံၣ်လၢပှၤ တအိၣ်ဟဲပာ်ဖျါထီၣ်က့ၤပှၤသ့ၣ်တဖၣ်န့ၣ်ဘၣ်အဃိဒီး ယဟဲပာ်ဖျါထီၣ်က့ၤလၢတကတီၢ်ညါအံၤ ပှၤလၢယကိးဖျါထီၣ်အမံၤလၢ သုးက့လွံၢ် KNLA အဝဲန့ၣ် KNU ဒိးသံဝံၤအံၤန့ၣ်န့ၣ် အမ့ၢ်တမ့ၢ်ဘၣ် မ့မ့ၢ်လၢ အဝဲန့ၣ်ခီပညီကီ မ့မ့ၢ်လၢယတဲကြီဒီးန့ၣ် ထုးဖျါထီၣ်က့ၤပှၤသ့ၣ်တဖၣ်မ့ၢ်န့ၣ် တၢ်မဲာ်ထးအသဝီဖိသ့ၣ်တဖၣ်န့ၣ် ဒီးတၢ်ကစီၣ်ဝဲန့ၣ် ပှၤလၢအဆှၢထီၣ်န့ၢ်ယၤန့ၣ် မ့ၢ်ဝဲဒၣ် ယသကိးလၢအဝဲန့ၣ် KNLA လၢသုးက့လွံၢ်, သုးက့လွံၢ်န့ၣ် ယသကိးလဲလဲ ယသကိးဒီဒူၣ် ပှၤလၢသ့ၣ်ညါယၤဒီဒူၣ် KNU ကျါ KNLA ကျါ အိၣ်ထဲယသကိး ဘၣ်မနုၤဃိလၢယဘၣ်တဲလၢ KNU KNLA ဆှၢထီၣ်န့ၢ်ယၤတၢ်ကစီၣ်လဲၣ်န့ၣ် တၢ်လၢသဝီဖိန့ၣ် အဝဲသ့ၣ်အ ပကတဲလၢ internet တအိၣ်ဘၣ်, Wi-Fi internet လၢ ကအိၣ်ဒီးတၢ်ခွဲးတၢ်ယာ်လၢကဆီလီၤသူဝဲသ့ၣ်န့ၣ်တအိၣ်ဘၣ်, အိၣ်ဒၣ်ထဲလၢသုးမုၢ်ဒိၣ်သ့ၣ်တဖၣ်သူလီၤ. KNU သူဝဲ KNLA သူဝဲ လၢတၢ်န့ၣ်အဃိဒီး အဝဲန့ၣ် ခီဖျိလၢ KNLA KNU န့ၣ် အိၣ်ဒီးအ Wi-Fi အိၣ်ဒီး internet အဃိဒီး အဝဲန့ၣ်ယသကိးလၢ KNU လၢ KNLA ကျါန့ၣ် ဆှၢန့ၢ်ယၤတၢ်ကစီၣ်ဝံၤ, မ့မ့ၢ်သဝီဖိန့ၣ် လ့ၤတက့ၤတၢ်ခွဲးတၢ်ယာ်တအိၣ်လၢကဆှၢန့ၢ်တၢ်ကစီၣ်ဘၣ်. လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲန့ၣ် ဘၣ်မနုၤဃိလၢ ဘၣ်မနုၤဃိလၢ အဝဲန့ၣ်န့ၣ် သုးက့လွံၢ် KNU သုးက့လွံၢ် KNLA သုးက့လွံၢ် ဘၣ်ဒိးသံဝဲဒၣ်သဝီဖိ ဘၣ်မၤဝဲဒၣ် ဘၣ်မၤ အဝဲန့ၣ် ဘၣ်မၤဆူးမၤဆါဝဲဒၣ်သဝီဖိဒ်အံၤလဲၣ်န့ၣ်န့ၣ် အဝဲန့ၣ်န့ၣ် KNU န့ၣ် အတၢ်လဲၤကျဲန့ၣ် အဝဲန့ၣ်တူၢ်ဃာ်သးလံ. KNLA အတၢ်လဲၤကျဲန့ၣ် တူၢ်ဃာ်သးလံ, က့ၤဒီးလီၤအကီၢ်လၢဒုၣ်ဒါကျါလံ. အဝဲသ့ၣ်အ KNU န့ၣ် က့ၤဆီတလဲဝဲဆူ ကိးဝဲဒ်လဲၣ်, အဝဲန့ၣ် အဝဲန့ၣ် ကီၢ်သူလ့ၤမလဲၣ်, ကီၢ်သူလ့ၤ union ဘၣ်, ကီၢ်သူလ့ၤ charter ဘၣ်, က့ၤဆီတလဲဝဲဆူန့ၣ်ကပၤန့ၣ်, အန့ၣ်မ့ၢ်ဒၣ် အဝဲန့ၣ်ပှၤလၢအက့ၤတူၢ်ဃာ်သး, ပှၤလၢအက့ၤဒီးလီၤအကီၢ်ဒီး ပှၤလၢအက့ၤမၤကတၢၢ်ကွံာ်တၢ်ဘၢၣ်ဆၢဒီး ပှၤလၢအက့ၤဟ့ၣ်လီၤဝဲ ကညီဒီတကလုာ်ညါ, အဝဲန့ၣ် ကီၢ်သူလ့ၤဒီတဘ့ၣ်ညါဆူပယီၤအစုပူၤန့ၣ်, လၢတၢ်န့ၣ်အဃိဒီးအဝဲသ့ၣ်န့ၣ် အဝဲန့ၣ် တမၤတၢ်လၢအထံကီၢ်ဒီး ပှၤကလုာ်အတၢ်ဖံးတၢ်မၤလၢၤဘၣ်, မၤခဲန့ၢ်ဝဲဒၣ်လၢဒုၣ်ဒါ အဝဲန့ၣ်အတၢ်ဖံးတၢ်မၤလံ. လၢတၢ်န့ၣ်အဃိဒီး မ့ၢ်ဘၣ်ဒိးသံ ဒူဖိသဝီဖိနာ်က့န့ၣ်န့ၣ် အဝဲန့ၣ် အတၢ်သးကညီၤတအိၣ်လၢၤဘၣ်. အဝဲန့ၣ်ဘၣ်ဃးဒီး အဝဲန့ၣ် သဝီလၢပီချိသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်, ဒီးခဲခဲအံၤန့ၣ် ပနၢ်ဟူဘၣ် KTLA လဲၤခးဝဲဒၣ် အဝဲန့ၣ် KNLA အပှၤလၢသုးက့လွံၢ်န့ၣ် ပှၤလၢအသံဝဲန့ၣ်န့ၣ် အကဲဝဲဒၣ်ဒီတခွါဒီးယၤစ့ၢ်ကီးလီၤ. ဒီးဖိသၣ်တဂၤလၢအသံဝဲန့ၣ်န့ၣ် အဝဲဒၣ်ကဲဝဲဒၣ် အဝဲန့ၣ်ယတခွါဝဲန့ၣ်အဖိ ဒီးယတခွါဝဲန့ၣ်ခီန့ၣ်န့ၣ် အကဲဝဲဒၣ်ဖဲ ပီချိဟီၣ်ကဝီၤဝဲန့ၣ်န့ၣ် အဝဲဒၣ်ပှၤသူအီၤဝဲဒၣ်လၢ ပှၤဟ့ၣ်ဒီးဝဲဒၣ်မူဒါလၢအခီပညီန့ၣ် ကဘၣ်ဟူးဂဲၤဝဲဖဲပီချိဟီၣ်ကဝီၤန့ၣ် ပှၤဟ့ၣ်ဒီးမူဒါ အဝဲန့ၣ်ဒိၣ်ကတၢၢ်ဖဲတၢ်လီၢ်ဝဲန့ၣ် လၢသုးတကပၤန့ၣ်, လၢသုးတကပၤန့ၣ် ဖဲပီချိဟီၣ်ကဝီၤဝဲန့ၣ် မ့မ့ၢ်ဒ်သိးလၢ သုးရ့ၣ် 12 ဒီတဘ့ၣ်ညါအသုးရ့ၣ်ခိၣ်ခီန့ၣ်န့ၣ် အဝဲန့ၣ်သုးခိၣ်မူဂ့ၤ လၢတၢ်န့ၣ်အဃိဒီးပှၤလၢအသံဝဲန့ၣ်န့ၣ် မ့ၢ်ဒၣ်ယတခွါ ဒီးယနၢ်ဟူလၢပှၤတဲက့ၤအဂ့ၢ်အကျိၤ ယနၢ်ဟူလၢန့ၣ် ဘီလၢအံၤဘီလၢကလံၤကျါန့ၣ်ဒီးအဝဲဒၣ်န့ၣ် အခီပညီဒ် ပှၤဟ့ၣ်လီၤမူဒါအသိးဒီး မၤအမူဒါတဲာ်တဲာ်လီၤ ဂ့ၤဂ့ၤဘၣ်ဘၣ်လီၤ. လၢတၢ်န့ၣ်အဃိဒီး ပှၤဘၣ်လဲၤမံခိးဝဲဒၣ် အဟံၣ်န့ၣ်တနၤန့ၣ်ယဲၢ်ဂၤယဲၢ်ဂၤ လၢတၢ်န့ၣ်အဃိဒီးတုၤလၢအဝဲ ပှၤချၢန့ၣ်န့ၣ် ခီဖျိလၢအဝဲ အဝဲန့ၣ်မံလၢဟံၣ်ပူၤ မံလၢစၢၢ်ပူၤ ဒီး KTLA လဲၤချၢန့ၣ်ဒီး ခီပညီအဝဲဒၣ်လၢ ပကတဲလဲၣ် လၢမုၢ်ကျိၤဝဲၤကွာ်အဂီၢ် လၢခိၣ်နၢ်လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်အဂီၢ်န့ၣ် အဝဲအတၢ်မၤဝံၤလံ. တမ့ၢ်လၢလုၢ်ထီၣ်သးလၢထံကီၢ်ဒီးပှၤကလုာ်အဂီၢ်, ပဘၣ်ပနီၣ်အီၤကန့ၣ်သ့. ဒီးတမံၤပမ့ၢ်က့ၤကွၢ်က့ၤခီဒုး အမိၢ်န့ၣ်အိၣ်ဒံး, အမိၢ်န့ၣ်ကဲဝဲဒၣ် ယမုၢ်ဂၤ ယမါဒိၣ်မး, ဒီးအမါနာ်က့ဒီး ပမ့ၢ်ဘၣ်အိၣ်လၢအမါလီၢ်ဒီး ပသးဒုး မ့ၢ်တသ့ၣ်ဖးဘၣ်န့ၣ်ဘီလၢကဘီ, ဒီးတၢ်လီၢ်ဖဲန့ၣ်ခီန့ၣ် ပှၤလၢ အဝဲန့ၣ် ဖိဝါပာ်တ့ၢ်သ့ၣ်တဖၣ်န့ၣ် အိၣ်မူဘၣ်က့ၤဝဲကီကီခဲခဲ, ဝၤဒီးသံဝဲ, ဖိဝါဒီးသံဝဲလၢမဲာ်ညါတဂၤဒီး မ့ၢ်တပျုၢ်ဘၣ်န့ၣ်က့ကဘီ, နာ်က့ဒီးအဝဲအတၢ်ဖံးတၢ်မၤကီ ခီဖျိလၢမၤန့ၢ်ဒုၣ်ဒါအတၢ်မၤ, အဝဲန့ၣ် ဟံးန့ၢ်ဝဲဒၣ် မ့ၢ်အလၢ သိၣ်မှံၤ တြီသ့ၣ်တဖၣ်, Russia သ့ၣ်တဖၣ် လၢဟဲခူၣ်ထီၣ်ဒီးဝဲဒၣ်တၢ်ထူးတၢ်တီၤလၢသုးက့လွံၢ်ဟီၣ်ကဝီၤပူၤ, လၢကတ့ထီၣ်ဝဲဒၣ် အဝဲန့ၣ် ကဘီသန့သ့ၣ် ကဘီယူၤပျီသ့ၣ် ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဒီးမၤဝဲဒၣ်ဒုၣ်ဒါအတၢ်မၤအဃိဒီး အဝဲလၢဒုၣ်ဒါအဂီၢ်န့ၣ် အဝဲတၢ်မၤဝံၤလံ, အဝဲလုၢ်ထီၣ်သးလၢ အဝဲန့ၣ် ဒုၣ်ဒါအဂီၢ် ဒီးခိၣ်နၢ်လၢအမၤမုၢ်ကျိၤဝဲၤကွာ် မၤ scammer မၤဝဲဒၣ် mafia သ့ၣ်တဖၣ်အဂီၢ်န့ၣ် အဝဲလုၢ်ထီၣ်ကွံာ်သးလံ. လၢတၢ်န့ၣ်အဃိဒီးခဲခဲအံၤန့ၣ် ပှၤလၢအိၣ်ဒီးမူဒါ လၢပှၤဘၣ်မံခီန့ၢ်အဟံၣ်တနၤယဲၢ်ဂၤယဲၢ်ဂၤန့ၣ် အိၣ်ဒံးတဘျုးဂၤဒံး, ဒီးပှၤသ့ၣ်တဖၣ်ဝဲန့ၣ်ဒီး ခါဆံးမးကတုၤလၢအတီၤလဲၣ်ဒီး ကဘၣ်က့ၤမတၤတဂၤအလဲၤလဲၣ် ကဘၣ်က့ၤမတၤတဂၤအတီၤလဲၣ်ခီဒုဒီး အဝဲန့ၣ် ပတသ့ၣ်ညါဘၣ်. နာ်က့ဒု ယနာ်လၢမုၢ်ကအိၣ်ဝဲတနံၤ အယဲၢ်ဒီးအမီၢ် ကတုၤအိၣ်ဒၣ်ခီ ကတုၤက့ၤလၢမတၤတဂၤအလဲၤလဲၣ်. ဝံၤဒီးယနၢ်ဟူ ယဒိးန့ၢ်ဘၣ်တၢ်ကစီၣ်လၢ KNLA လၢသုးက့လွံၢ်အအိၣ်လီၤ. ယသကိး အဝဲန့ၣ် ကၠီကလုၢ်အပုၢ် အဝဲဒၣ် ပှၤကိးအမံၤလၢတၢ်ရီ အဝဲန့ၣ် ဖီၣ်လီၤစုဒီး အဝဲန့ၣ် မူဂ့ၤ ဘီဘီတံၢ်တံၢ်ဒီး အဝဲန့ၣ် မၤဝဲအမူအဒါဂ့ၤဂ့ၤဘၣ်ဘၣ်လၢ အဝဲန့ၣ်မုၢ်ကျိၤဝဲၤကွာ်အဂီၢ် လၢခိၣ်နၢ်လၢအမၤသကိးဒီး mafia ခိၣ်နၢ်လၢအမၤသကိးဒီး scammer ခိၣ်နၢ်လၢအမၤသကိးဒီးဒုၣ်ဒါ ခိၣ်နၢ်လၢအမၤ အဝဲန့ၣ် ဆါလီၤကွံာ်အပှၤကလုာ် ကမၤကတၢၢ်ကွံာ်တၢ်ပၢၢ်ဆၢသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဖီၣ်လီၤစု မၤအမူအဒါလၢလၢပှဲၤပှဲၤလီၤ. လၢတၢ်န့ၣ်အဃိဒီး လၢပှၤသ့ၣ်တဖၣ်ဝဲန့ၣ်အဖီခိၣ်န့ၣ် ဒူဖိသဝီဖိဒီးလၢပီချိဟီၣ်ကဝီၤန့ၣ် ဘၣ်ပျံၤဘၣ်ဖုးဒီးဝးဒီးတဘူၣ်ဘၣ်. လၢတၢ်န့ၣ်အဃိဒီး မုၢ်နံၤအါမုၢ်သီအါ ကဘၣ်က့ၤဒီးလၢမတၤတဂၤအတီၤလဲၣ်ခီဒု ပတဲတသ့ဘၣ်, ပတဲလီၤတံၢ်တဘၣ်ဘၣ်. မ့မ့ၢ်လၢယတခွါခီဒု အဝဲအတၢ်မၤဝံၤလံ လၢအဝဲ လၢမုၢ်ကျိၤဝဲၤကွာ် လၢပှၤလၢမၤသကိးဒီးဒုၣ်ဒါအဂီၢ်န့ၣ် အဝဲအမူအဒါဝံၤလံ. ဒ်ယဒိးန့ၢ်ဘၣ်တၢ်ကစီၣ်အသိးန့ၣ် ပှၤတဲနာ်က့တန့ၢ်ဘၣ်. ပှၤတဲနာ်က့န့ၣ် အဝဲဒၣ်န့ၣ် တီဒီးအခိၣ်အနၢ် တီဒီး ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် အဝဲန့ၣ် အဝဲဒၣ်မၤတီအကလုၢ်ဒီးမၤလၢပှဲၤအမူအဒါဂ့ၤဂ့ၤဘၣ်ဘၣ်လီၤ. ဒီးခဲခဲအံၤဒု အဝဲန့ၣ်န့ၣ် လၢလီၢ်ခံကတၢၢ်န့ၣ် ယအဲၣ်ဒိးတဲဒ်အံၤလီၤ. အဝဲန့ၣ် ပှၤဖီၣ်တၢ်စုကဝဲၤတဘျုးဖုလၢကညီဖိအကျါန့ၣ် လီၤဆီဆီဒၣ်တၢ် KTLA တဖု ကီၢ်သူလ့ၤအသုးမုၢ်ဒိၣ်ဒီးကီၢ်သူလ့ၤအပဒိၣ်ဒုန့ၣ် အဝဲန့ၣ် သုတမၤပှၤဂၤဘၣ်နာ်က့န့ၣ် ပှၤကမၤသုလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပမ့ၢ်တမၤပှၤဘၣ်သနာ်က့ဒီး ပှၤကမၤပှၤဂီၢ်ဒီး အဝဲန့ၣ် ပမ့ၢ်ဆၢတဲာ်လီၤသးလၢ နမ့ၢ်မၤယၤဒီး ယကဘၣ်မၤနၤဒီး အဝဲန့ၣ် ကဘၣ်ဆိကမိၣ်ဒီးတၢ်တခါခါ ခဲခဲအံၤန့ၣ် KTLA န့ၣ် အတၢ်ဂဲၤဆၢထၢၣ်ဝဲန့ၣ် မ့ၢ်ဟ့ၣ်ဝဲအရှုံးန့ၣ်န့ၣ် ကညီကလုာ်န့ၣ်လီၤမၢ်လံ. ကညီအကီၢ်န့ၣ်တအိၣ်လၢၤဘၣ်, ကညီကလုာ်န့ၣ်တအိၣ်လၢၤဘၣ်. ကညီကလုာ်န့ၣ်မ့ၢ်အိၣ်ဒ်နာ်က့သၢပျၢၤန့ၣ် ကကဲထီၣ်ဒ်သိးဒီး ကလုာ်ဒူၣ်တဒူၣ်လၢအိၣ်လၢအဝဲန့ၣ် လၢကီၢ် USA လၢ Minnesota န့ၣ် လၢဘၣ်တၢ်ကိးအီၤလၢ မီအကလုာ်န့ၣ် အဝဲန့ၣ် အကလုာ်အိၣ်တ့ၢ်ဒံး တၢ်ဆဲးတၢ်လၤအိၣ်တ့ၢ်ဒံး နာ်က့န့ၣ်လၢ အဝဲန့ၣ် ကဂဲၤဆၢထၢၣ်ဂုာ်ကျဲးစၢး ဂဲၤဆၢထၢၣ်ဒီးသူၣ်ထီၣ်က့ၤထံသူၣ်ထီၣ်က့ၤကီၢ်ဒီး တန့ၢ်လၢၤဘၣ် တအိၣ်လၢၤဘၣ်. အဝဲသ့ၣ်အခိၣ်အနၢ်ဟ့ၣ်အရှုံးလံမး. ပဝဲပပှၤကညီဖိနာ်က့ကန့ၣ်လီၤ ခဲခဲအံၤန့ၣ် ဘၣ်ဃးဒီး KNU အခိၣ်အနၢ်လၢပှၤပာ်လုၢ်ပာ်ပှ့ၤ ပှၤပာ်ဂံၢ်ပာ်ဘါ ပှၤကွၢ်ထီၣ်ဒၣ်လၢအဝဲသ့ၣ်အအိၣ်လၢကသူၣ်ထီၣ်ထံသူၣ်ထီၣ်ကီၢ်န့ၣ် ဟ့ၣ်အရှုံးလံ က့ၤမၤဝဲဒၣ်ကီၢ်သူလ့ၤ unit ကီၢ်သူလ့ၤ charter ကီၢ်သူလ့ၤမနုၤလဲၣ် လၢဒုၣ်ဒါအအိၣ် အဝဲန့ၣ် က့ၤဟ့ၣ်အရှုံးလံ က့ၤတူၢ်ဃာ်သးလံ က့ၤဒိးလီၤကီၢ်လံ. အိၣ်တ့ၢ်ကဒါလၢ KTLA တဒူၣ်အံၤန့ၣ်န့ၣ် အဝဲန့ၣ် ခီပညီဃီန့ၣ် ပှၤလၢလီၢ်ကီၢ်ထံလီၢ်ကီၢ်ကီၢ်သ့ၣ်တဖၣ် လၢမ့ၢ်တဲအဲၣ်ဒိးဝဲဒၣ်လၢ ကီၢ်သူလ့ၤကဲထီၣ်ဒုၣ်ဒါအတၢ်ဘၣ် ကဲထီၣ်ပယီၤအတၢ်ဘၣ်ဒီး ကညီတကလုာ်အံၤ ကလီၤမၢ်ဘၣ်သ့ၣ်တဖၣ်န့ၣ် ပှၤလၢမ့ၢ်တအဲၣ်ဒိးဝဲလၢကညီကလုာ်အံၤလီၤမၢ်ဘၣ်သ့ၣ်တဖၣ်န့ၣ် ဂဲၤဆၢထၢၣ်သကိးယၤဃီဒီး GOK ဂဲၤဆၢထၢၣ်သကိးယၤဃီဒီး အဝဲန့ၣ် KTLA န့ၣ် ဃူဃူန့ၣ် အဝဲန့ၣ် ကျဲအိၣ်တ့ၢ်ဂၤတဘိထဲတဘိဝဲန့ၣ်လီၤ. KTLA မ့ၢ်တဂဲၤဆၢထၢၣ်လၢၤဘၣ်န့ၣ် ပကပာ်ဂံၢ်ပာ်ဘါဒံး အဝဲန့ၣ် ပှၤဖီၣ်တၢ်စုကဝဲၤဖဲလဲၣ်တဒူၣ်လဲၣ်. ပကမုၢ်လၢ်တၢ်လၢ DKBA အိၣ်ဧါ, DKBA ဝဲဒီး အတၢ်ဘၣ်ထွဲဒီးဒုၣ်ဒါအိၣ်, BGF ဝဲဒီးအတၢ်ဘၣ်ထွဲဒီးဒုၣ်ဒါအိၣ်, အတၢ်ပကတဲလၢအတၢ်ဘၣ်ဘျုးလၢဒုၣ်ဒါအိၣ်အိၣ်, PC ဝဲဒီးအတၢ်ဘၣ်ဘျုးလၢဒုၣ်ဒါအိၣ်အိၣ်, လၢကဂဲၤဆၢထၢၣ်ဒီးသူၣ်ထီၣ်က့ၤထံသူၣ်ထီၣ်ကီၢ်န့ၣ် အဝဲန့ၣ် ကဖးကီညါ, ကဖးကီညါ, တၢ်မုၢ်လၢ်မ့ၢ်အိၣ်မးကအိၣ်လီၤ, ဒီးယနာ်လၢတၢ်မုၢ်လၢ်တအိၣ်ဘၣ်. ဂ့ၤကတၢၢ်န့ၣ် KTLA အဝဲန့ၣ်ကဘၣ်ဂဲၤဆၢထၢၣ်ဒီး အဝဲန့ၣ် ဆဲးလဲၤဆူညါလီၤ. လၢတၢ်န့ၣ်အဃိဒီး ခဲခဲအံၤန့ၣ် ပနၢ်ဟူဘၣ်လံ မ့ၢ်အလၢမၤဝဲဒၣ် အဝဲန့ၣ် ပကတဲလဲၣ် ဘၣ်ဘၣ်ရၤလီၤဝဲဒၣ်လၢ ကလုာ်ဒူၣ်လၢအဖီၣ်တၢ်စုကဝဲၤကိးဒူၣ်ဒဲးန့ၣ် အဝဲန့ၣ် ကဘၣ်ပာ်လီၤတၢ်စုကဝဲၤလီၤ. က့ၤမၤသကိးက့ၤဒၣ်ဒီးအဝဲသ့ၣ်လီၤ. တခူတံၤသီတၢ်မၤဒိးန့ၣ် အဝဲန့ၣ် ဟဲဘိးဒီးကယီကယီလံ. လၢတၢ်န့ၣ်အဃိဒီး ပကတဲဒ်လဲၣ် ခီဖျိလၢ အဝဲန့ၣ် မ့ၢ်အလၢအဂီၢ်န့ၣ် ကဲဝဲဒၣ် အဝဲန့ၣ် ပယီၤသုးမီၤစိရိၤ ကဲဝဲဒၣ်ပယီၤသုးမီၤစိရိၤ ခဲခဲအံၤဂီၢ်န့ၣ် အဝဲဒၣ် ပျိာ်လဲအသး အဝဲထုးထီၣ်ကွံာ်အသးလၢသုးမုၢ်ဒိၣ် လၢမီၤစိရိၤ အဝဲန့ၣ် မူဒါပူၤဒီး က့ၤပျိာ်လဲက့ၤအသးလၢ အဝဲန့ၣ်ကီၢ်ခိၣ် ပှၤလၢဟံးဆူၣ်တၢ်စိတၢ်ကမီၤ ဒီးပှၤလၢက့ၤကဲထီၣ်က့ၤကီၢ်ခိၣ်ဝံၤ မ့ၢ်ဒၣ်ပှၤတဂၤဃီလီၤအဃိဒီး တၢ်တခါအံၤတကြၢးလၢကညီဖိကမၢကမၣ်လၢၤဘၣ်. လၢတၢ်န့ၣ်အဃိဒီး ခဲခဲအံၤန့ၣ် ပနၢ်ဟူဘၣ်လံ လၢကညီဖိ တကးဘၣ် ကလုာ်ဒူၣ်လၢအဖီၣ်တၢ်စုကဝဲၤလၢကီၢ်ပယီၤပူၤသ့ၣ်တဖၣ်န့ၣ် ကဘၣ်ဟဲက့ၤပာ်လီၤတၢ်စုကဝဲၤန့ၣ် အဝဲန့ၣ် သီၣ်ထီၣ်သဲထီၣ်လံ. လၢတၢ်န့ၣ်အဃိဒီး ဘၣ်ဃးဒီးပှၤလၢအဂဲၤဆၢထၢၣ်လၢ တၢ်သူၣ်ထီၣ်ထံသူၣ်ထီၣ်ကီၢ်အံၤန့ၣ်န့ၣ် မ့ၢ်ဟ့ၣ်အရှုံးန့ၣ် ကညီကလုာ်န့ၣ်လီၤမၢ်လံ. ကညီကီၢ်အံၤန့ၣ် ကဲထီၣ်ကလုာ်ဂၤအတၢ်လံ. လၢတၢ်န့ၣ်အဃိဒီး သုတကဲထီၣ်ကလုာ်ဂၤအတၢ်တဂ့ၤ, ကညီကလုာ်သုတလီၤမၢ်တဂ့ၤန့ၣ် အဝဲန့ၣ် ဟဲက့ၤပာ်ဖှိၣ်ထီၣ်က့ၤသး ဂဲၤဆၢထၢၣ်မၤသကိးက့ၤဒီး KTLA ဒီးလၢလီၢ်ခံကတၢၢ်ဂီၢ်န့ၣ် ယအဲၣ်ဒိးတဲလၢ ခဲခဲန့ၣ် ပှၤဂုာ်ကျဲးစၢးတဲဝဲဒၣ်တၢ်ဃူတၢ်ဖိး လၢကညီဖိ ကဒဲကဒဲသုတမၤသံလိာ်သးလၢၤတဂ့ၤန့ၣ် ပှၤဂုာ်ကျဲးစၢးတဲ ပှၤလိၣ်ဘၣ် နလိၣ်ဘၣ်နာ်က့ ပှၤလၢအက့ၤမၤသကိးတၢ်ဒီးဒုၣ်ဒါဃီတလိၣ်ဘၣ်ဘၣ်သ့ၣ် တၢ်ဃူတၢ်ဖိးနသူၣ်ထီၣ်တခီတုၤနသူၣ်ထီၣ်န့ၢ်ဝဲလဲၣ်. မ့မ့ၢ်လၢ KTLA အသုးခိၣ်ကျၢၢ်, မ့မ့ၢ်လၢကီၢ်သူလ့ၤအကီၢ်ခိၣ်, ကီၢ်ခိၣ်နၢၤဒါဘိၣ်မြး, အဝဲန့ၣ် သုးခိၣ်ကျၢၢ်နၢၤဒါ အနီၢ်ကစၢ်ဒုးလီၢ်ကီတၢ်ဃူတၢ်ဖိးအနီၢ်ကကီၢ်လီၤ. တဲလီၤတၢ်လၢကလံၤကျါ အဝဲန့ၣ် လိၣ်ဘၣ်တၢ်ဃူတၢ်ဖိး, မ့မ့ၢ်လၢ KNU အခိၣ်အနၢ်ဂီၢ် တလိၣ်ဘၣ်တၢ်ဃူတၢ်ဖိးဘၣ်ဘျီ, တၢ်ဃူတၢ်ဖိးနသူၣ်ထီၣ်တခီတုၤတန့ၢ်ဘၣ်. ဒ်သိးနသူၣ်ထီၣ်တၢ်ဃူတၢ်ဖိးကန့ၢ်န့ၣ် ပှၤခံဖုလီၤအခိၣ်အနၢ် ပှၤလၢတီခိၣ်ရိၣ်မဲဝဲဒၣ် အဝဲန့ၣ် KNLA, KNDO အခိၣ်ကျၢၢ်, ဒီးပှၤလၢတီခိၣ်ရိၣ်မဲဝဲဒၣ်ကီၢ်သူလ့ၤအသုးမုၢ်ဒိၣ်အခိၣ်ကျၢၢ်န့ၣ် မ့ၢ်တဲသကိးက့ၤတၢ် မ့ၢ်ကျဲၤဃူကျဲၤဖိး သးမ့ၢ်လီၤပလိာ် မ့ၢ်ကျဲၤဃူကျဲၤဖိးန့ၣ် ပှၤလၢတၢ်ဖီလာ်သ့ၣ်တဖၣ်လိၣ်မၤတၢ်နီတမံၤလၢၤဘၣ်. တၢ်ဃူတၢ်ဖိးန့ၣ် ကဲထီၣ်သးသ့တဘျီဃီလီၤ. လၢတၢ်န့ၣ်အဃိဒီး ခဲခဲအံၤန့ၣ် ပမ့ၢ်ဂုာ်ကျဲးစၢးတဲနာ်က့လၢတၢ်ဃူတၢ်ဖိးန့ၣ် သ့ၣ်ညါယၤဃီလၢအတန့ၢ်ဘၣ်, အတန့ၢ်ဘၣ်န့ၣ်လီၤတံၢ်လီၤ. ဘၣ်မနုၤလဲၣ် တဒူၣ်ဃီန့ၣ် တူၢ်ဃာ်သး ကကဲထီၣ်တၢ်တမံၤဃီဒီးဒုၣ်ဒါ ဟ့ၣ်အရှုံးလံ, ဆါလီၤကွံာ်အပှၤကလုာ်လံ, ဆါလီၤကွံာ်အကီၢ်လံ, အဝဲန့ၣ် ကဟ့ၣ်လီၤက့ၤဝဲလၢဒုၣ်ဒါအစုပူၤလီၤဒီး အဝဲန့ၣ် ခီပညီဃီန့ၣ် နမ့ၢ်အဲၣ်ဒိးဂုာ်ကျဲးစၢးတဲတၢ်ဃူတၢ်ဖိးဒီးအဝဲသ့ၣ်နာ်က့ အဝဲန့ၣ်လ့ၤတက့ၢ် ကဲထီၣ်အသးတသ့လၢၤဘၣ်န့ၣ် ပဘၣ်နၢ်ပၢၢ် လၢလီၢ်ခံဃီန့ၣ် ယအဲၣ်ဒိးမၤကတၢၢ်က့ၤလၢ ကညီဖိကိးဂၤဒဲး လၢရၤလီၤသးလၢဟီၣ်ခိၣ်ချၢဒီဘ့ၣ်ညါ, ပှၤလၢအဲၣ်တၢ်မ့ၢ်တၢ်တီဒီး ပှၤလၢလီၢ်ကီထံလီၢ်ကီကီၢ်ဒီး ပှၤလၢ မ့ၢ်တအဲၣ်ဒိးလၢအပှၤကလုာ်လီၤမၢ်ဘၣ် အမျိုးပျော်ဘၣ်န့ၣ်န့ၣ် ခီပညီဃီန့ၣ် ဟ့ၣ်အဃၣ်တဂ့ၤ ဂဲၤဆၢထၢၣ်မၤသကိးဒီး အဝဲန့ၣ် GOK မၤသကိးဒီး KTLA န့ၣ်မ့ၢ်ဒၣ် တၢ်ဆီၣ်သခူဒီးဟ့ၣ်ဂံၢ်ဟ့ၣ်ဘါလၢလီၢ်ခံကတၢၢ်န့ၣ်လီၤ. လၢလီၢ်ခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢလီၢ်ခံန့ၣ်လီၤ. တၢ်ဘျုးလီၤ.